Priority Group တၢ်ရဲၣ်တၢ်ကျဲၤဖဲ 2021 လါ August ပတၢ်ရဲၣ်တၢ်ကျဲၤဒ်မ့ၢ်ဒီးတနံၣ်တဘျီ ပမၤအီၤဖဲ တၢ်ကိၢ်ခါဆၢကတီၢ် ဒီးပကွဲမုာ်ဒၣ်ပဝဲကညီတဝၢ community သ့ၣ်တဖၣ် မိၢ်ပၢ် သရၣ်သမါ ဖိလံၤ သူၣ်စၢ်သးဘီၣ်သ့ၣ်တဖၣ် ပမၤဝဲဒၣ် တၢ်ထံၣ်လိာ် တနံၣ်မးတဘျီ picnic ပအီၣ် picnic ပလီၢ်လၢဖးပူၤ ဒီးပအိၣ်ဒီးတၢ်လိာ်ခိၣ်လိာ်ကွဲ ပအိၣ်ဒီးတၢ်ဟ့ၣ်ဂံၢ်ဘါ ပအိၣ်ဒီးတၢ် ဖီအီၣ်ကးအီၣ် တၢ်ကးအီၣ်ဝဲဒၣ်ထီၣ်ညၣ်မ့ၢ်ဂ့ၤ ဆီညၣ်မ့ၢ်ဂ့ၤ တလီၢ်ညၣ်မ့ၢ်ဂ့ၤ ဒီးပသူၣ်ခုသးခုတနံၣ်တဘျီ ဒီး 2022 စ့ၢ်ကီး ပအိၣ်ဒံးဒီးတၢ်ရဲၣ်တၢ်ကျဲၤ ဒီးလီၤဆီဒၣ်တၢ်လၢ ပဝဲပမၤလၢ Edmonton ကညီ တၢ်ကဲမိၢ်ကဲပၢ် တၢ်ကရၢကရိ တၢ်ရဲၣ်တၢ်ကျဲၤလီၤ. 2022 စ့ၢ်ကီး ပမုၢ်လၢ်လၢ ပကမၤဘၣ်ကဒီးဒ်အံၤဒီး မိၢ်ပၢ် ဖိလံၤသရၣ်သမါသ့ၣ်တဖၣ်စ့ၢ်ကီး ပကကွဲမုာ်ကဒီးအဝဲသ့ၣ်လၢ 2022 အပူၤ ပတၢ်ကဲမိၢ်ကဲပၢ် တၢ်ရဲၣ်တၢ်ကျဲၤ priority တၢ်ရဲၣ်တၢ်ကျဲၤ စ့ၢ်ကီးန့ၣ်လီၤ. ဒီးပသးခုဒိၣ်မးလၢပထံၣ်ဘၣ်မိၢ်ပၢ် ဖိလံၤသရၣ်သမါသ့ၣ်တဖၣ် မၤသကိးကးအီၤသကိး အီၣ်သကိး ဂဲၤလိာ်ကွဲသကိး ဟူးဂဲၤသကိး မ့ၢ်တၢ်မုာ်ဒိၣ်မးလၢ တနံၣ်အတီၢ်ပူၤ လၢတနံၣ်တဘျီအတီၢ်ပူၤလၢတၢ်မၤရဲၣ်ကျဲၤဒ်အသိးန့ၣ်လီၤ. ဒီးနံၣ်လၢကဟဲ 2022 ပူၤစ့ၢ်ကီး မ့ၢ်သ့ဒီး ပကွဲမုာ်သုဝဲကိးဂၤဒဲးလၢလီၤဆီဒၣ်တၢ်လၢ Edmonton ပူၤ ဝ့ၢ် Alberta ပူၤ ပမိၢ်ပပၢ် ဖိလံၤသ့ၣ်တဖၣ် မ့ၢ်ပတၢ်ဃ့ကညးဒီးမ့ၢ်ပတၢ်ကွဲမုာ်သုဝဲစ့ၢ်ကီးန့ၣ်လီၤ. မ်သုကပူၤဒုၣ်ပူၤဒါ ပူၤတၢ်ဆူးတၢ်ဆါ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနံၣ်သီလါသုအပူၤတက့ၢ်. နံၣ်မ့ၢ်တၢ်ကတိၤဆၢဂ့ၤဆၢဝါသုဒီး ကွဲမုာ်စ့ၢ်ကီးသုတဘျီဃီန့ၣ်လီၤ. ဒီးတၢ်ရဲၣ်တၢ်ကျဲၤ လၢ 2022 ပူၤန့ၣ် ကမ့ၢ်ဒၣ်ဖဲလါ August စ့ၢ်ကီးလီၤ. ကမ့ၢ်လါ August 3 နံၤတနံၤ ဘၣ်ဆၣ်က့ဒီးမုၢ်နံၤမုၢ်သီသ့ၣ်တဖၣ်ကဒီးကဟဲလၢခံ ဒီးပှၤလၢကွၢ်တၢ်ဖိသ့ၣ်တဖၣ်စ့ၢ်ကီး ကဟ့ၣ်ဂံၢ်ဘါစ့ၢ်ကီးပှၤ လၢ ပတၢ်ပာ်ဖျါထီၣ်ဘၣ်ဃးပတၢ်ဟူးတၢ်ဂဲၤဒ်အဖီခိၣ် ဒီးဒ်ပပာ်လီၤလၢ YouTube ပူၤဃီန့ၣ်ဒီး ပကညီတဝၢကညီလၢတၢ်လီၢ်အဂၤသ့ၣ်တဖၣ်စ့ၢ်ကီး ကဟ့ၣ်ဂံၢ်ဘါစ့ၢ်ကီးပှၤလၢ subscribe မ့ၢ်ဂ့ၤ like မ့ၢ်ဂ့ၤ န့ၣ်မ့ၢ်ပတၢ်ဃ့ကညးအဒိၣ်အါန့ၣ်လီၤ. မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီဆူသုတၢ်သူၣ်ဖှံသးညီ သူၣ်ခုသးခု တၢ်အိၣ်ဖှိၣ်ပှဲၤထီဘိန့ၣ်တက့ၢ်. မ့ၢ်တၢ်ဆၢဂ့ၤဆၢဝါ အသုအဒိၣ်အါန့ၣ်လီၤ. တၢ်ဘျုးဒိၣ်မး.